ဂီၤနံၤဟါနၤလၢအဂ့ၤ ပှၤဖိခဲလၢာ် ဒုးသ့ၣ်ညါသုတၢ်ကစီၣ်တခါ တခါလီၤ. အဝဲမဟါကဖဲ လါ December 15 သီ အခီပညီ သုးမီၤစိရိၤ မ့ၢ်အီၤလဲၣ်သ့ၣ်အဖုန့ၣ် အဝဲဒၣ်မၤဝဲဒၣ် အဝဲသ့ၣ်တဲဝဲဒၣ်တၢ်ပၢၢ်ဆၢ အဝဲ သုးမုၢ်ဒိၣ်မုၢ်နံၤပှဲၤထီၣ်ဒၣ် 75 ဝီတဝီ, 75 ဝီစဲးန့ၣ် ကဲဒၣ်လၢခီပညီတၢ်မျၢ် တၢ်မျၢ် အနံၣ်ဆဲးဆၢမး ခီပညီ တၢ်သုးမုၢ်ဒိၣ် တၢ်မျၢ်နံၣ်ဆဲးဆၢမး. အဝဲဖဲန့ၣ်န့ၣ် သုးမီၤစိရိၤအခိၣ်လၢမ့ၢ်မ့ၢ်မဲအီၣ်လဲၣ်န့ၣ် အဝဲတဲလီၤဝဲဒၣ်ဒ်အံၤ, အဝဲ ခဲအံၤန့ၣ် ခီဖျိလၢ အဝဲ ကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤနီၤ PDF သ့ၣ်တဖၣ်မ့ၢ်ဂ့ၤ ထံဖိကီၢ်ဖိသ့ၣ်တဖၣ်ထီဒါအဃိသတးန့ၣ် အဝဲဆူမဲာ်ညါန့ၣ် ကစးထီၣ်သူဝဲဒၣ် တၢ်စုကဝဲၤမ့ၢ်ဂ့ၤနီၤ တၢ်ဂံၢ်တၢ်ဘါလၢအအိၣ်ဒီးခဲလၢာ်ခဲဆ့လီၤ. အခီပညီကသူဝဲဒၣ်တဲလၢ ကသူဝဲဒၣ်လၢ ခိကျဲ ခိကျဲစံးတၢ်န့ၣ် ကသူဝဲဒၣ်သုးမုၢ်သံၣ်ဘိလၢအအိၣ်သ့ၣ်ညါန့ၣ် ကသူဝဲဒၣ် ဒီး အဝဲ ခိကျဲနီၤ ခီပညီစံးတၢ်န့ၣ် ပာ်ဒီးထဲကါ သညါကါဒီးကါဒီးကျိဖးဒိၣ်မတၤခဲလၢာ်ခဲဆ့န့ၣ် တဲဒၣ်လၢခိကျဲ ထံကျဲ ထံကျဲစ့ၢ်ကီးကသူဝဲ သုးမုၢ်သံၣ်ဘိ မ့ၢ်ဂ့ၤ ကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤနီၤ အဝဲ PDF သ့ၣ်တဖၣ်မ့ၢ်လၢအအိၣ်လၢ အဘူးဒီးထံကျိသ့ၣ်တဖၣ် ဘူးဒီးပီၣ်လဲၣ်သ့ၣ်တဖၣ်န့ၣ် အဝဲကစးထီၣ်သူဝဲဒၣ်ကဘီသ့ၣ်တဖၣ် ကဘီဒုးသံသ့ၣ်တဖၣ်ဒီးကဘီသ့ၣ်တဖၣ် လၢကမၤ လီၤပှီၢ်ဝဲဒၣ် အဝဲ PDF မ့ၢ်ဂ့ၤနီၤ ကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤ အန့ၣ်ကိးလၢထံကျဲ ဒီးသၢဘိတဘိန့ၣ်ဒီး ကလံၤကျဲမ့ၢ်နီၤ ကလံၤကျဲစ့ၢ်န့ၣ် ကသူဝဲဒၣ် helicopter မ့ၢ်ဂ့ၤနီၤ ကဘီဒုးသုး ကဘီယူၤဒုးသုးမ့ၢ်ဂ့ၤနီၤ တၢ်သ့ၣ်တဖၣ်ကသူဝဲဒၣ်လၢ အဝဲ ကလံၤကျဲ ခီပညီတဲဝဲဒၣ်လၢကယဲၢ်မ့ၢ်လၢ ကလုာ်ဒူၣ်ဖီၣ်စုကဝဲၤလၢထီဒါအီၤမ့ၢ်ဂ့ၤနီၤ PDF လၢထီဒါအီၤမ့ၢ်ဂ့ၤန့ၣ် အဝဲသ့ၣ် ခီပညီဆူမဲာ်ညါန့ၣ် ကစးထီၣ်သူဝဲတၢ်စုကဝဲၤသ့ၣ်တဖၣ်န့ၣ်လီၤ. ခီပညီတၢ်စုကဝဲၤဖးဒိၣ်ဖးထီလီၤဘီလီၤမုၢ်သ့ၣ်တဖၣ်န့ၣ် ကစးထီၣ်သူဝဲလီၤ. တဲလၢထံကျဲ ခိကျဲ ဒီးကလံၤကျဲ ကစးထီၣ်သူဝဲခဲလၢာ်ခဲဆ့န့ၣ်လီၤ ဆူမဲာ်ညါန့ၣ်နီၤ. ခီပညီစံးတၢ်န့ၣ် တၢ်လၢအသူဝဲ တၢ်ပမ့ၢ်ကွၢ်ဒ်လီၤဘီလီၤမုၢ်လီၤပျံၤလီၤဖုးကစီဒီမး နာ်သက့ဒီးတၢ်လၢ နမၤဟးဂီၤသ့န့ၣ်အိၣ်တဘျုးဘိညါ အဝဲ ကဟဲလၢ ထဲကါမ့ၢ်ဂ့ၤ ကဟဲလၢခီၣ်မ့ၢ်ဂ့ၤနီၤ အဝဲ ကျဲမုၢ်ကျဲဘိ နမၤဟးဂီၤ နတြီမ့ၢ်န့ၢ်န့ၣ် အတၢ်ထံယီၤမူတအိၣ်က့ဘၣ်နီၤ အန့ၣ်ဝဲတဲလၢခိကျဲ ဒီးလၢထံကျဲ ထံကျဲသနာ်က့န့ၣ် အဝဲတၢ်လၢထံကျဲန့ၣ် အဝဲ မ့ၢ်အိၣ်ကၠီစု ယံၤဒီး အပီၣ်လဲၣ်မ့ၢ်ဂ့ၤနီၤ ထံကျိမ့ၢ်ဂ့ၤ တၢ်သ့ၣ်တဖၣ်န့ၣ် မၤဝဲတတုၤဘၣ်မး အဃိသတးန့ၣ် အဝဲမ့ၢ်တၢ်တခါလၢ ထံကျဲမးနီၤ အဃိ တမ့ၢ်ထံယီၤမူထဲန့ၣ်ဘၣ် လၢကလံၤကျဲ ကလံၤကျဲဒ်လဲၣ်ဝဲန့ၣ် ကိာ်ပူၤဒဲးလီၤ. နာ်က့ဒီးနမ့ၢ် ဒိးတဲာ်ဝဲဒၣ်တၢ်လဲၤကျဲဒ်အသိမ့ၢ်ဂ့ၤ ကဘီယူၤပျီမ့ၢ်ဂ့ၤနီၤ တၢ်သ့ၣ်တဖၣ်န့ၣ် မ့ၢ်ဟးဂီၤန့ၣ် အဝဲ သူကဘီယူၤတသ့ဘၣ်. ဒ်သိးသိအသိမ့ၢ်တအိၣ်န့ၣ် ကယူၤထီၣ်ကလဲၣ်. နမၤဟးဂီၤသိမ့ၢ်န့ၢ် နတြီဒီသဒၢ တၢ်တီသိမ့ၢ်န့ၢ်သပှၢ်တၢၢ်န့ၣ် အသူကဘီယူၤတသ့ဘၣ်န့ၣ် အဝဲထံယီၤမူတအိၣ်ဘၣ်. ဒီးအဂၤတမံၤန့ၣ် ကဘီယူၤပျီနမၤဟးဂီၤမ့ၢ်န့ၢ် ဒ်သိး runway သ့ၣ်မ့ၢ်ဂ့ၤနီၤ အဝဲကျဲလၢကဘီယူၤဃ့ၢ် ကဘီယူၤတဲလံယံာ်လၢန့ၣ် အဝဲကဘၣ်ဟးထီၣ်ဝဲလၢ ကဘၣ်ဃ့ၢ်ဝဲဒၣ်ကျဲမး ကျဲမ့ၢ်ဟးဂီၤန့ၣ် ဃ့ၢ်ထီၣ်တန့ၢ်ဘၣ်မး. မ့ၢ်လၢ helicopter ဒ်န့ၣ်တကးလီၤမး နာ်က့ဒီး အဝဲ helicopter ဒ်နခးလၢ ကျိခးကဘီယူၤ မုၢ်ဆ့ၣ်မုၢ်ဂီၤ ကျိခးကဘီယူၤလၢနခးန့ၢ်လီၤမး. မ့ၢ်တဲလံယံာ်န့ၣ် နခးတန့ၢ်ဘၣ်. နာ်က့ဒီးအဝဲ အဘၣ်ဟးထီၣ်ဝဲန့ၣ် runway သ့ၣ်တဖၣ်လိၤဝဲမး runway မ့ၢ်ဟးဂီၤ မၤဟးဂီၤဘီယူၤပျီမ့ၢ်န့ၢ်န့ၣ် အဝဲဟးထီၣ်တန့ၢ်ဘၣ်. လီၤဆီဒၣ်တၢ်အသိ ဒီး ကဘီယူၤပျီအဃ့ၢ်ဝဲကျိမ့ၢ်ဟးဂီၤန့ၣ် အကဘီယူၤန့ၣ်သူဝဲတသ့ဘၣ်. အဝဲန့ၣ်တၢ်လၢတခါလၢပဒီသဒၢအီၤသ့လီၤ. အဃိသတးဒီး အဝဲဒ်မ့ၢ်အီၤလၢဒ်တဲပျံၤတဲဖုးလၢ ကထုးအီၤသူဝဲဒၣ် တၢ်ဂံၢ်တၢ်ဘါလၢအိၣ်ဒီးခဲလၢာ်ခဲဆ့ ဒ်သိးကမၤသဘှံးဝဲဒၣ်ပှၤလၢအထီဒါခဲလၢာ်ခဲဆ့န့ၣ်လီၤ. အဃိဒီးကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ လၢပှၤလၢ ကဒုးလီၤပှီၢ်မီၤစိရိၤသ့ၣ်တဖၣ်ခဲလၢာ်ခဲဆ့ အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်ပလီၢ်သးလၢသုးမီၤစိရိၤအတၢ်ကူၣ်အၢကူၣ်သီလၢအတၢ်ဟ့ၣ်တဲလီၤတဘျီညါလၢကမၤဟးဂီၤ တၢ်ဒီးကသူဝဲဒၣ်တၢ်ဂံၢ်တၢ်ဘါလၢအိၣ်ဒီးခဲလၢာ်ခဲဆ့န့ၣ်လီၤ. မ်ပအိၣ်ဒီးတၢ်ဃူတၢ်ဖိးတက့ၢ်.